ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်သရၣ်သမါ တနံၤညါအံၤ လါအီကူး 26 သီ 2025 နံၣ်န့ၣ် ထံၣ်လိာ်သးယဝဲကညီတၢ်ကစီၣ်န့ၣ်လီၤ. ဒီးတနံၤညါအံၤ တဲပၠးတၢ်ကစီၣ်အခိၣ်တီအိၣ်ခံထံၣ်နီၤ, တၢထံၣ်န့ၣ် သုးက့တၢ DKBA ဖုဘိဘံၣ် တၢ်သမံသမိးတြဲၤနီၤ, တၢ်လဲၤကွံာ်အီၤဒီးမ့ၣ်ပိၢ် သံဝဲဒၣ်သၢဂၤနီၤ, ဘၣ်ဒိဝဲဒၣ်ခံဂၤ တၢ်ကစီၣ်ပာ်ဖျါနီၤ. ခံဘိတဘိန့ၣ်နီၤ, ဘၣ်ကီဘၣ်ခဲဒဲကဝီၤဖိတဖၣ် တၢ်ကဟ့ၣ်အီၤတၢ်ခွဲးတၢ်ယာ်လၢအဖိးသဲစး ကၠီၣ်တဲၣ်ပဒိၣ် ပၣ်ဂၢၢ်ပၣ်ကျၢၤဝဲလၢတၢ်အိၣ်ဖှိၣ်အပူၤနီၤ, တၢ်ကစီၣ်ပာ်ဖျါနီၤ. ပဝဲဒၣ် KNU သုးက့တၢနီၤ, ဒူသထူၣ်ကီၢ်ရ့ၣ် ဖၣ်အၣ်ကီၢ်ဆၣ်ဖဲဝ့ၢ်ဒြဲၤ ဝၣ်တြဲၤနီၤ, ခိကီၢ် ဝၣ်တြဲၤနီၤ, ဒီးအဝဲဒၣ် ဖုဘိဘံၣ် စုဒုၣ်စုတီၤဖီလာ် DKBA အတြဲၤအိၣ်ဆီလီၤသးတၢ်တတီၤန့ၣ်နီၤ, ဖဲလါအီကူး 25 သီ ဂီၤခီ 7 နၣ်ရံၣ်အဆၢကတီၢ် တၢ်လဲၤကွံာ်ဝဲဒၣ်ဒီးမ့ၣ်ပိၢ်န့ၣ် လီၢ်ကဝီၤဖိစံးဝဲဒၣ်အသိးသ့ၣ်ညါဘၣ်န့ၣ်လီၤနီၤ. တၢ်လဲၤနုာ်ကွံာ်ဝဲဒၣ်ဒီးမ့ၣ်ပိၢ်န့ၣ်နီၤ, DKBA ပှၤသုးဖိကရၢသံဝဲဒၣ်သၢဂၤနီၤ, ဒီးဘၣ်ဒိဝဲခံဂၤ အိၣ်ဝဲဒၣ်ဂ့ၤန့ၣ် ဂ့ၢ်ခိၣ်ထံးတၢ်ကစီၣ်ပာ်ဖျါဝဲအသိးသ့ၣ်ညါဘၣ်န့ၣ်လီၤနီၤ. ပှၤလၢဟဲကွံာ်တၢ်ဃီန့ၣ် ပတသ့ၣ်ညါလီၤတံၢ်လီၤဆဲးက့ဘၣ်နီၤ. ဘၣ်ဆၣ်ဒီးလီၢ်ကဝီၤဖဲန့ၣ်ခီန့ၣ်ဒီး ပှၤအိၣ်ဝဲဒၣ်ဖုအါနီၤ, KNLA နီၤ, ကညီထူၣ်ဖျဲးသုးမုၢ်ဒိၣ်အိၣ်က့နီၤ, BGF, BGF ဒီးဝဲဒၣ်သုးခိၣ်ကီၢ်ဆၢဒီးအိၣ်က့နီၤ, PDF လၢဝဲဒၣ် PDF ဖိသ့ၣ်တဖၣ်မးနီၤ, People Defense Force လၢဝဲဒၣ် ပကဖ ပအဖ ဒီး သုးအဖုအါကန့ၣ်အသိးန့ၣ် ဖဲလဲၣ်တဖုဟဲကွံာ်ဝဲဒၣ်ဒီး သ့ၣ်ညါတၢ်လီၤတံၢ်ဘၣ်နီၤ. တၢ်ကစီၣ်န့ၣ်အကွဲးကဲမးနီၤ, နကနၢ်ဟူလၢဝဲဒၣ် ပှၤသံကွၢ်ဝဲဒၣ်သုးခိၣ်စီၤမံၣ်ထွဲလၢသုးက့တၢဘၣ်န့ၣ် အၢၣ်လီၤအသးလၢအဝဲသ့ၣ်လဲၤကွံာ်မးနီၤ, KN အဝဲဒၣ် KNA သုးလဲၤကွံာ် ဘၣ်မနုၤလဲၣ်န့ၣ် ဖုဘိဘံၣ်ဃီန့ၣ်ဒီး ခဲအံၤဒီးတၢ်မၤစၢၤဝဲဒၣ်သုးမီၤစိရိၤမးနီၤ, လၢကီးတရံးပၤန့ၣ်ဒီး လဲၤထီၣ်ဒုးတၢ် စးကၢ်အသိးန့ၣ်ဒီး ပှၤသ့ၣ်ညါကန့ၣ်ဒီး ပှၤကဘၣ်လဲၤမၤမးနီၤ, ကဲသးကမးနီၤ. တဲဝဲဒၣ်ဖုဘိဘံၣ်တီခိၣ်ရိၣ်မဲ DKBA သုးကရၢသ့ၣ်တဖၣ်အံၤန့ၣ် ပာ်ဖှိၣ်မၤသကိးဒီးဒုၣ်ဒါသုးမီၤစိရိၤ အၢသီတဖုအံၤန့ၣ်နီၤ, ဟူးဂဲၤဝဲဒၣ် လၢကီးတရံးမးနီၤ, ကီးတရံးမၠၣ်ဝတံၤကျဲသ့ၣ်တဖၣ်န့ၣ်နီၤ, ဒီးသ့န့ၢ်ဝဲဒၣ် တၢ်လီၢ်တၢ်ကျဲဝဲဒၣ် ဆ့ၣ်နီၤအိၣ်ဝဲတၢ်လီၢ်တၢ်ကျဲအိၣ်ဝဲစ့ၢ်ကီးန့ၣ် သ့ၣ်ညါဘၣ်န့ၣ်လီၤနီၤ. ဒီးတကးဒံးဘၣ် လၢသုးက့ယဲၢ်တကပၤနာ်က့န့ၣ် ခဲအံၤန့ၣ် ဒုၣ်ဒါသုးမီၤစိရိၤလၢအဝဲဒၣ် အသုးကလၢၤအတၢ်လၤကွံာ်သ့ၣ်တဖၣ်န့ၣ် ဒ်သိးကန့ၢ်က့ၤဝဲအဂီၢ်နီၤ, ကန့ၣ်အသိးန့ၣ် အသုးကျိၤကဟဲထီၣ်န့ၣ် ကဟဲ ဖုဘိဘံၣ်အသုးကရၢသ့ၣ်တဖၣ် ကဟဲပာ်ဖှိၣ်မၤသကိးဒီးသုးမီၤစိရိၤနီၤ, အတၢ်ဟူးတၢ်ဂဲၤအိၣ်ဝဲဒၣ်နီၤ, ဒီးကတဲာ်ကတီၤထီၣ်အသးအိၣ်ဝဲန့ၣ် ပှၤကမၤမိၢ်လီၢ်ကဝီၤဖိ ပှၤအိၣ်ဝ့ၢ်လီၢ်ကဝီၤမိၢ် ဝ့ၢ်ကမၤမိၢ်ဝ့ၢ်တဂၤမးနီၤ, စံးဝဲဒၣ်အသိးသ့ၣ်ညါဘၣ်န့ၣ်လီၤနီၤ. အဝဲန့ၣ် ပကွဲးတၢ်ကစီၣ်န့ၣ် ကွဲးဝဲဖျါကလဲာ်ဘၣ် ဝဲပနၢ်ဟူဘၣ်လံမးနီၤ, KIC မ့ၢ်အတၢ်ကစီၣ်ဖျါဝဲဒၣ် interview ဝဲဒၣ် သုးခိၣ်စီၤမံၣ်ထွဲနီၤ, သုးခိၣ်စီၤမံၣ်ထွဲလၢအကစၢ်လီၤမး ဒီးမ့ၢ်ခးမ့ၢ်တဲလၢခးတဲရှဲရှဲန့ၣ်ဝံၤလီၤနီၤ, တၢ်မ့ၢ်မၤဒုးတၢ်ဖံးတၢ်မၤန့ၣ် နကဲဒုးတၢ်ဒီး ပာ်မနီၤလၢဒုးတၢ်ဒီးမၤခးလီၤနီၤ, ဒ်အဂၤဒ်တအိၣ်ဘၣ်, ပတဲယလီၤနီၤ. ဒီးယကတဲဒၣ်တၢ်ကစီၣ်လၢအမုာ်တခါနီၤ, ဘၣ်ဃးလၢ ပှၤဒဲကဝီၤဖိခါန့ၣ် တၢ်ခွဲးတၢ်ယာ်အိၣ်တပှၢ်တၢၢ်လီၤ, လၢခီၣ်ထံးလံမးနီၤ, ပတဲပၠးမးနီၤ, လၢခီၣ်ထံးလံအဝဲဒၣ် ကီၢ်ကၠီၣ်တဲၣ်န့ၣ် တမ့ၢ်လၢအကွၢ်သလီၤပှၤဘၣ်, မုၢ်တနံၤန့ၣ် အဝဲကမၤစၢၤဒီးတၢ်ကီတၢ်ခဲမးနီၤ, ဘၣ်န့ၣ်လၢအထံအကီၢ်ဒီးတူၢ်လိာ်ခီၣ်ဆၢပှၤဒီဒူၣ်ဒီထၢနီၤ, ပှၤကံအိၣ်လၢအကီၢ်ယံာ်ဘျီကဲတဂၤထံဖိကီၢ်ဖိနီၤ, အဝဲန့ၣ် မ့ၢ် အဝဲဒၣ် အဲၣ်ဝဲဒၣ် ပှၤဟီၣ်ခိၣ်ဖိတၢ်ခွဲးတၢ်ယာ်မးနီၤ, ကွၢ်ထွဲဝဲဒၣ်တုၤလီၤတီၤလီၤ. တၢ်ဝဲသ့ၣ်တဖၣ်န့ၣ် တမ့ၢ်လၢ ကီၢ်ကၠီၣ်တဲၣ်ပဒိၣ်နီၤ, မ့ၢ်ခီဖျိလၢအခီၣ်ထံးန့ၣ် လၢကစီၤပၤခွံဂၤတဂၤနီၤ, အဝဲသိၣ်လီၤသီလီၤပှၤထံဖိကီၢ်ဖိပဒိၣ်ပပှၢ်န့ၣ် ပှၤဟီၣ်ခိၣ်ဖိခဲလၢာ်န့ၣ် ဘၣ်အဲၣ်ဒ်သိးသိးနီၤ တဲဒၣ် တဲဝဲဒၣ် ဒုက္ခသည်များကို တရားဝင် အလုပ်လုပ်ခွင့်ပြုမည်ဟု ထိုင်းအစိုးရ အစည်းအဝေး၌ အတည်ပြု ပှၤဘၣ်ကီဘၣ်ခဲဖိ ပှၤဒုက္ခသည်ဖိသ့ၣ်တဖၣ်မးနီၤ, ကန့ၢ်ဘၣ်ဝဲတၢ်ဖံးတၢ်မၤလၢအဖိးသဲစးန့ၣ် ကဟ့ၣ်ဝဲတၢ်ခွဲးတၢ်ယာ်ဒီးနီၤ, ကီၢ်ကၠီၣ်တဲၣ်ပဒိၣ် အဝဲဒၣ် ပာ်ဂၢၢ်ပာ်ကျၢၤဝဲလၢတၢ်အိၣ်ဖှိၣ်ပူၤနီၤ. လၢကီၢ်ကၠီၣ်တဲၣ်ကိးပူၤ ပှၤဘၣ်ကီဘၣ်ခဲ ဒဲကဝီၤသ့ၣ်တဖၣ်မးနီၤ, ပှၤလၢအိၣ်ဝဲလၢဒဲကဝီၤပူၤသ့ၣ်တဖၣ်န့ၣ်နီၤ, ဒ်သိးကန့ၢ်ဘၣ်ဝဲတၢ်ဖံးတၢ်မၤလၢ အဖိသဲစးမးနီၤ. ဖဲတနံၤညါလါအီကူး 26 သီနံၤန့ၣ် အဝဲမၤ ကီၢ်ကၠီၣ်တဲၣ်ပဒိၣ်မၤတၢ်အိၣ်ဖှိၣ်န့ၣ် လၢတၢ်အိၣ်ဖှိၣ်အပူၤန့ၣ်ဒၣ်ဝဲ အဝဲ ပာ်ဂၢၢ်ပာ်ကျၢၤဝဲလၢကဟ့ၣ်ဝဲတၢ်ခွဲးတၢ်ယာ်န့ၣ် သ့ၣ်ညါဘၣ်န့ၣ်လီၤ. ဘၣ်ဃးလၢ ကီၢ်ကၠီၣ်တဲၣ် ကိတိာ် အဝဲဒၣ်ပှၤမၤတၢ်ဖီၣ်ကိတိာ်ခိၣ်နီၤ အလုပ်သမားဝန်ကြီးနီၤ တၢ်ပာ်တၢ်တီၣ်ဖျါထီၣ်အဃိနီၤ ဖဲကီၢ်ဆၢ ဒုက္ခသည်တၢ်လီၢ်သ့ၣ်တဖၣ်နီၤ ပှၤလၢအိၣ်ဆိးဝဲဖဲန့ၣ်သ့ၣ်တဖၣ်နီၤ ဒ်သိးကန့ၢ်ဘၣ်တၢ်ဖံးတၢ်မၤနီၤ ဒီး ဒ်သိးတၢ်ဖံးတၢ်မၤ တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်နီၤ ဘၣ်ဃးလၢ ပြည်ထဲရေးဝန်ကြီးန့ၣ် အဝဲဒၣ် ကစူမဟါထံနီၤ လၢထံလီၢ်ကီၢ်ပူၤကိတိာ်ခိၣ် Mister ဖါသးဝံၣ်ဆဲနီၤ ဒီး ပဒိၣ်အသုး ပဒိၣ်အကရၢသ့ၣ်တဖၣ်နီၤ ပာ်ပနီၣ်ဝဲနီၤ အတံၤပြုနီၤ ပာ်ဂၢၢ်ပာ်ကျၢၤပာ်ပနီၣ်ဝဲလၢ ကဟ့ၣ်ဝဲတၢ်ခွဲးတၢ်ယာ်လၢအဖိသဲစးန့ၣ် ထုးထီၣ်လီၤတၢ်ကစီၣ်ပာ်ဖျါဝဲဒၣ်န့ၣ်လီၤနီၤ. ထုးထီၣ်လီၤပာ်ဖျါဝဲလီၤနီၤ. ပှၤဘၣ်ကီဘၣ်ခဲသ့ၣ်တဖၣ်န့ၣ်နီၤ ဒ်သိးကန့ၢ်မၤဘၣ်တၢ်မၤလၢအဖိသဲစးနီၤ ကန့ၣ်အသိးန့ၣ် မ့မ့ၢ်ပှၤမ့ၢ်န့ၢ်ဖံးန့ၢ်မၤလၢ တၢ်ဖံးတၢ်မၤလၢမ့ၢ်ဖိသဲစးဘျီန့ၣ်ယါ လၢကီၢ်ကၠီၣ်တဲၣ်အပူၤဃီန့ၣ် အဝဲဒၣ်လၢထံကီၢ်တၢ်ဂၢၢ်တၢ်ကျၢၤနာ်က့ တၢ်မုာ်တၢ်ခုၣ်န့ၣ် ကအိၣ်ထီၣ်က့ၤနီၤ. အဘၣ်မနုၤလဲၣ် တၢ်ဖံးတၢ်မၤ ပှၤမ့ၢ်တမၤဖံးဘၣ်မၤဘၣ်တၢ်ဘၣ်လီၤန့ၣ် တအီၣ်ဘၣ်အီဘၣ်လီၤန့ၣ် ကကဲထီၣ်တမူတမျၢ်နီၤ ဘၣ်အဟုတၢ်နီၤ. ကန့ၣ်အသိးန့ၣ် ခဲအံၤန့ၣ် တၢ်ဟးမ့ၢ်တၢ်ဖံးတၢ်မၤမ့ၢ်လီၤန့ၣ် အဝဲသ့ၣ်တဖၣ်န့ၣ် ကကဲထီၣ်ဝဲဒၣ်တၢ်ဘျုးတၢ်ဖှိၣ်လၢကီၢ်ကၠီၣ်တဲၣ်အဂီၢ်လၢတၢ်မုာ်တၢ်ခုၣ်နီၤ. ဒီး ပှၤလၢအကွၢ်ထွဲဝဲဒၣ် ပှၤဒုက္ခသည်လၢကီၢ်ကၠီၣ်တဲၣ်ပူၤသ့ၣ်တဖၣ်န့ၣ် အဝဲဒၣ်အတၢ်ကီတၢ်ခဲသ့ၣ်တဖၣ်န့ၣ်ဒီး အတၢ်ဝံတၢ်ယိာ်န့ၣ်ဒီး ကလီၤစှၤဝဲစ့ၢ်ကီးနီၤ. ကန့ၣ်အဃိန့ၣ် ကီၢ်ကၠီၣ်တဲၣ်ပဒိၣ်ထံၣ်ဝဲဒ်န့ၣ်အသိးဒီး အဝဲဒၣ် တၢ်ဖံးတၢ်မၤအံၤ စးထီၣ်မၤဝဲဒၣ်န့ၣ်လီၤနီၤ. ဒုက္ခသည်သ့ၣ်တဖၣ်န့ၣ် ဒ်သိးလၢကန့ၢ်ဘၣ်တၢ်ဖံးတၢ်မၤလၢအဖိသဲစးနီၤ, ဒီး မ့ၢ်န့ၢ်ဘၣ်တၢ်ဖံးတၢ်မၤလၢအဖိသဲစးန့ၣ်မး, ကီၢ်ကၠီၣ်တဲၣ်အဂီၢ်နာ်က့န့ၣ် တၢ်ဘံၣ်တၢ်ဘၢနီၤ, အဝဲဒၣ် စီးပွားရေး နီၤ, အဝဲဒၣ်မုၢ်ကျိၤဝဲၤကွာ်နီၤ, ဒီး ပြည်သူ့ကျန်းမာရေး ဘၣ်ဃးလၢကမျၢၢ်တၢ်အိၣ်ဆူၣ်အိၣ်ချ့နီၤ, ဒီး နိုင်ငံတကာဆက်ဆံရေး န့ၣ် ဘၣ်ဃးလၢထံဂုၤကီၢ်ဂၤ တၢ်ရ့မုၢ်ရ့လိာ်သးသ့ၣ်တဖၣ်န့ၣ်နီၤ, လၢကီၢ်ကၠီၣ်တဲၣ်အဂီၢ်စ့ၢ်ကီးန့ၣ်နီၤ, အဝဲဒၣ် အပြန်အလှန်နီၤ ခံခီခံကပၤန့ၣ် ကဲဘျုးကျဲဖှိၣ်အိၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. အမ့ၢ်ဒၣ်ဝဲနီၤ တၢ်ဖံးတၢ်မၤလၢန့ၣ် မ့ၢ်လဲၤဝဲလၢအဂ့ၢ်အဝီန့ၣ် ကဲဘျုးကျဲဖှိၣ်လၢအဝဲဒၣ်ကီၢ်ကၠီၣ်တဲၣ်က့နီၤ, ခီဖျိပှၤမၤတၢ်ဖိသ့ၣ်တဖၣ်န့ၣ် အနီၣ်ဂံၢ်နီၣ်ဒွးမ့ၢ်အါထီၣ်ဒီး တၢ်မၤစၢၤလၢထံဂုၤကီၢ်ဂၤန့ၣ် ကဟဲမးနီၤ, ဘၣ်ဃးလၢ ကသံၣ်ကပၤ တၢ်အိၣ်ဆူၣ်အိၣ်ချ့ တၢ်ကူလဲၤမၤကၤနီၤ. ကန့ၣ်မ့ၢ်တၢ်ကစီၣ်လၢအမုာ်လီၤနီၤ. ဒီးတကးဒံးဘၣ်နီၤ လၢကီၢ်ကၠီၣ်တဲၣ်အကိပူၤန့ၣ် ခီဖျိခဲအံၤန့ၣ် ပှၤမၤတၢ်ဖိလီၤစှၤမးနီၤ. ခီဖျိပှၤမၤတၢ်ဖိလီၤစှၤန့ၣ် တၢ်ဂ့ၢ်တၢ်ကျိၤ အမျိုးမျိုးမးနီၤ. လၢခီၣ်ထံးလၢကီၢ်ပယီၤပှၤန့ၣ် ပှၤမ့ၢ်ဟဲထီၣ်မၤတၢ်လၢကီၢ်ကၠီၣ်တဲၣ်ပူၤန့ၣ် အဝဲတပျဲဟဲဘၣ်နီၤ. ပှၤလၢသူၣ်ဘီၣ်သးစၢ်သ့ၣ်န့ၣ် အဝဲတြီဝဲန့ၣ် အထၢဝဲသုးသီအဃိန့ၣ် တနီၤနီၤန့ၣ် ဘၣ်ဟ့ၣ်လီၤကျိၣ်လၢက့အါအဂီၢ်ဟဲမၤဘၣ်တၢ်မးနီၤ. ကန့ၣ်အဃိန့ၣ်ဒီး ပှၤဖံးတၢ်မၤတၢ်လၢကီၢ်ကၠီၣ်တဲၣ်ပူၤန့ၣ်ဒီး ပှၤတၢ်မၤ ပှၤမၤတၢ်ဖိလီၤစှၤက့ၤ ဒီးတကးဒံးဘၣ်တၢ်ဒုးတၢ်ယၤကဲထီၣ်ဒီး Cambodia နီၤ, လၢ Cambodia လီၤန့ၣ် Cambodia သ့ၣ်တဖၣ်န့ၣ် အပဒိၣ်ပှၢ်ကိးက့ၤအပှၤန့ၣ် က့ၤလၢအကလီၢ်နီၤ, အကကွဲၢ်တတုၤဘၣ် လၢအကလီၢ်နီၤ, တဘျုးကလီၢ်ညါက့ၤကဒါနီၤ. ကန့ၣ်အသိးန့ၣ် ပှၤမၤတၢ်ဖိလၢအလီၤဟိသ့ၣ်တဖၣ်န့ၣ်ဒီး ခဲအံၤဒီးပှၤဒုက္ခသည်ဖိဒီး မ့ၢ်လဲၤနုာ်လီၤမၤက့ၤဝဲလၢအခၢၣ်စးသ့ၣ် ဒီးပှၤမၤတၢ်ဖိသ့ၣ်တဖၣ်န့ၣ် ပှဲၤက့ၤအလီၢ်မးနီၤ. ဘၣ်ဆၣ်သနာ်က့ဒီး တၢ်ဖံးတၢ်မၤလၢတဂၤလၢတဂၤမၤန့ၣ် ပှၤမၤသ့ဧါ ပမၤသ့ဧါ, ပှၤမၤဝဲအလီၢ်န့ၣ် ပမ့ၢ်ပမၤကဲကဲဧါ, အန့ၣ်အိၣ်လၢ ပကဘၣ်တူၢ်ဆါသးယမးနီၤ, မၤမ့ၢ်တကဲန့ၣ်ကဘၣ်မၤ, တၢ်လၢကီၢ်စၢ်တၢ်ဖံးတၢ်မၤန့ၣ် ပှၤမၤတကဲန့ၣ်ကကိးဘၣ်နီၤ. ကန့ၣ်အသိးန့ၣ် တၢ်မၤတအိၣ်န့ၣ် ဘၣ်အုၣ်လၢစဲးဘၣ်မၤလီၤနီၤ, ဘၣ်တဲန့ၣ်နီၤ. ဒီးကီၢ်ကၠီၣ်တဲၣ် ပဒိၣ်ဃီန့ၣ်နီၤ, ဘၣ်ဃးလၢပှၤဘၣ်ကီဘၣ်ခဲဖိသ့ၣ်တဖၣ်န့ၣ် ဒ်သိးကန့ၢ်မးတၢ်ဖံးတၢ်မၤလၢအဖိသဲစးဂီၢ်န့ၣ် ခီဖျိလၢအဝဲဒၣ် တၢ်ခဲအံၤန့ၣ် ပှၤဖၠးတဲာ်ဝဲတၢ်အီၣ်တၢ်အီမးနီၤ. ကန့ၣ်အသိးန့ၣ် ခဲအံၤန့ၣ် မ့ၢ်မၤဝဲတၢ်ဖံးတၢ်မၤလၢအဖိသဲစးန့ၣ်ဒီး ကဘၣ်ကဲဘျုးကဲဖှိၣ်ဝဲလၢ ပှၤဘၣ်ကီဘၣ်ခဲဖိအဂီၢ်နီၤ. ပှၤနိၣ်ဖိ ပှၤဘၣ်ကီဘၣ်ခဲဖိတဂၤ အပိာ်မုၣ်နီၤ အမျိုးသမီးနီၤ တဂၤစံးဝဲဒၣ်န့ၣ်လီၤနီၤ. ပမ့ၢ်ဟးထီၣ်မၤတၢ်တကျဲခံန့ၣ် အဝဲဒၣ် ကလဲၤဟးမၤတၢ်တကျဲခံန့ၣ် ခဲတနၢ်ဟူဘၣ်နီတမံၤနီၤနီၤ. ခီဖျိတတဲလၢၤဘၣ်ဒီး တၢ်တဲလီၤဝဲဒၣ် ပဒိၣ်ဝဲတဲလီၤတနံၤညါဘၣ်နီၤ. ခဲလီၤန့ၣ် အဝဲကထၢဝဲစရူးစရီမးနီၤ. ကန့ၣ်အသိးန့ၣ် ပှၤလၢအိၣ်လၢ ဒဲကဝီၤပူၤသ့ၣ်တဖၣ်ဒီး တနီၤနီၤဒီး တၢ်ဘၣ်ဂီၢ်နီၤဒီး တဘၣ်ဂီၢ်ဘၣ်နီၤ, အိၣ်ဘၣ်ပှၤကညီဒီး အိၣ်အကလုာ်ကလုာ်မးနီၤ, ခီဖျိလၢပှၤဖၠးတီၤဒီးတၢ်အီၣ်တၢ်အီကန့ၣ်အသိးန့ၣ်ဧါ, လၢတၢ် ကဘၣ်လဲၤဃုဖံးဃုမၤတၢ်ချၢဃ့မးနီၤ, တနီၤနီၤန့ၣ် လဲၤဃုဖံးဃုမၤတၢ်ဃီန့ၣ် လဲၤဃုဝဲလၢတဖိးသဲစးဘၣ်မးနီၤ, ခဲအံၤဘျီန့ၣ် ပှၤမ့ၢ်မၤတၢ်လၢဖိးသဲစးလီၤဒီး တၢ်ကီတၢ်ခဲသ့ၣ်တဖၣ်န့ၣ်ဒီး ကလီၤကဘူလီၤကွံာ်ဝဲမးနီၤ, ဒီးတကးဒံးဘၣ်န့ၣ် အဝဲဒၣ် ဒဲကဝီၤသ့ၣ်တဖၣ်န့ၣ်နီၤ, လၢဒဲကဝီၤကိးပူၤမးနီၤ, လၢဒဲကဝီၤတဖၣ်အကိးပူၤန့ၣ် ပှၤနံၣ် 18 နံၣ်တုၤလၢပှၤနံၣ် 50 သ့ၣ်တဖၣ်န့ၣ်နီၤ, ပှၤမၤတၢ်ဖိအစရီသ့ၣ်တဖၣ်န့ၣ် အိၣ်ဝဲဆံးအါလဲၣ် ပှၤမၤနီၣ်မၤဃါဝဲနီၤ ခဲအံၤန့ၣ် ပှၤဟံးဝဲစရီနီၤ, ဒီးပှၤလၢကအဲၣ်ဒိးအိၣ်လၢကီၢ်ကၠီၣ်တဲၣ်ပူၤသ့ၣ်တဖၣ်နီၤ, မ့တမ့ၢ်န့ၣ် ပှၤလၢမ့ၢ်အဲၣ်ဒိးက့ၤလၢအဝဲဒၣ်ကီၢ်ပူၤသ့ၣ်တဖၣ်နီၤ, မ့တမ့ၢ်န့ၣ် ပှၤလၢအဝဲဒၣ်ဘၣ်သးဒဲးလၢကီၢ်ထံကီၢ်သၢဘ့ၣ်တဘ့ၣ်နီၤ, ပှၤသၢဖုန့ၣ် ခဲအံၤန့ၣ် ပှၤထၢဝဲစရီမးနီၤ, ခီပညီပှၤတဖုန့ၣ် ဘၣ်သးအိၣ်ဒ်လၢကီၢ်ကၠီၣ်တဲၣ်ပူၤနီၤ, တဖုန့ၣ်က့ၤဘၣ်သးက့ၤလၢကစၢ်ထံလီၢ်ကီၢ်ပူၤ, တဖုန့ၣ်ဒီး ဘၣ်သးလဲၤလၢထံဂုၤကီၢ်ဂၤ, ကန့ၣ်ပှၤသၢဖုန့ၣ် ပှၤမၤဟံးဝဲစရီစတီၢ်နီၤ, မၤနီၣ်မၤဃါဝဲမံၤခဲအံၤန့ၣ်လၢဒဲကဝီၤပူၤနီၤ, န့ၣ် တဂၤလၢကစၢ်သးမးနီၤ, သးမ့ၢ်ဆူၣ်လဲၤလၢကီၢ်ကလီၤဝါကီၢ်ဒီးလဲၤ, လဲၤမ့ၢ်ဖျိဒီးကီၢ်လီၤဝါကီၢ်ဒီး အပတီၢ်ထီမးနီၤ, လဲၤတသ့က့ဘၣ်န့ၣ် တနီၤနီၤဒီး အဝဲ ကဲပှၤအသီအမတၤလဲၤတသ့ဘၣ်န့ၣ် ကဘၣ်အိၣ်ကးကနံၤသးလၢကီၢ်ကၠီၣ်တဲၣ်ပူၤန့ၣ်, ယဆိကမိၣ်ကီၢ်ကၠီၣ်တဲၣ်ပူၤန့ၣ်ဒီး ကီၢ်ကၠီၣ်တဲၣ်ပူၤဒီး ကဂ့ၤဒိၣ်မးက့ၤလၢကစၢ်ထံလီၢ်ကီၢ်ပူၤဒီး လီၤလီၤဆဲးခဲမးနီၤ, ထံလီၢ်ကီၢ်ပူၤဃီဒီး တၢ်ဒုးတၢ်ယၤမ့ၢ်တအိၣ်ဘၣ်ဒီး မ့ၢ်ကဲတၢ်မုာ်တၢ်ခုၣ်လီၤဒီး ကစၢ်ထံလီၢ်ကီၢ်ပူၤဒီး မုာ်ဒိၣ်ဝဲအံၤနီၤ, ကစၢ်တၢ်လီၢ်တၢ်ကျဲကဖံးအီၣ်ခိၣ် တၢ်လီၢ်တၢ်ကျဲဒီဒူၣ်ဒီထၢနီၤ, ဒိးတဲယၤမးနီၤ, တၢ်ကစီၣ်ဘၣ်ဃးလၢပှၤဒဲကဝီၤတၢ်ကစီၣ် တၢ်ကစီၣ်လၢအမုာ်လီၤနီၤ, ဆူမဲာ်ညါဒီး ပှၤဒဲကဝီၤဖိသ့ၣ်တဖၣ်နာ်က့န့ၣ် မ့ၢ်လဲၤဖံးမၤမၤဘၣ်တၢ်ချၢဃ့ဘျီဒီး အဝဲ ကအိၣ်မုာ်အိၣ်ခုၣ်က့ၤမးနီၤ, တၢ်ကီတၢ်ခဲလၢတၢ်သၣ်ဝံၤလီၤဒိသ့ၣ်တဖၣ်ဒီး က ဖြေရှင်းန့ၢ်ဝဲမးနီၤ, ဘၣ်ဆၣ်သနာ်က့န့ၣ် အိၣ်တမံၤပဝဲဒၣ်ပှၤဒဲကဝီၤဖိန့ၣ် မ့ၢ်ဟးထီၣ်တပူၤပူၤဒီးအမံၤအုၣ်ဒိၣ်မး, ကန့ၣ်အဃိန့ၣ် ဘၣ်ပလီၢ်သးနီၤ, ပမ့ၢ်ဖံးတၢ်မၤတၢ်ဒီး ပဘၣ်လူၤဝဲတၢ်သိၣ်တၢ်သီနီၤ, တၢ်ဖံးတၢ်မၤတၢ်သိၣ်တၢ်သီ, ဒီးလဲၤအိၣ်ဒီးပှၤဆူးပှၤကလၢ်တၢ်သိၣ်တၢ်သီ, ဒီး တနီၤနီၤဒီးလဲၤ တၢ်ခွဲးတၢ်ယာ်န့ၣ် ဟးထီၣ်မၤတၢ်ချၢဃ့ဘျီဒီးယၤ, ဟးအီသံးအီၣ်မ့ၤကိးသူၣ်ကိးထီလၢဝဲဒၣ်ပှၤစံၣ်ခိၣ်ပှဲၤပူၤလၢပတၢ်ဖံးတၢ်မၤလီၤဒီးတညီဘၣ်နီၤ, ဒ်သိးမၤတၢ်ကစီၣ်ဟးထီၣ်လၢမဲဆီးဒၣ်ဧါ, ပယီၤမုၢ်ပှၢ်သ့ၣ်တဖၣ်န့ၣ် အ့ၣ်လိာ်သးဒီးကျီသူၣ်ကၢလိာ်သးဘျီခဲအံၤန့ၣ် ဘၣ်လဲၤအိၣ်လၢ ဆီးပူၤထီၣ်ပူၤကၠီမးနီၤ, တကးဒီးအဃိန့ၣ် ပှၤကနီၣ်က့ၤအီၤ ကဘၣ်က့ၤဃီလၢမ့ၢ်အီၤလဲၣ်လီၤနီၤ. ဒီးတၢ်ကစီၣ်ခဲလၢာ်တဟါညါအံၤအိၣ်ပှဲၤလီၤ, စံးဘျုးမိၢ်သရၣ်မၤလၢကွၢ်တၢ်ကစီၣ်ဆူလီၢ်ကီၢ်မၤန့ၢ်အီၤကဲ ပူၤဒုၣ်ပူၤဒါကိးဂၤဒဲးတက့ၢ်. တၢ်ဘျုးလီၤ, တၢ်ဘျုး.